ဂီၤနံၤဟါနၤလၢအဂ့ၤ ပုၢ်ဖိဝဲၢ်ဖိ ဒုးသ့ၣ်ညါသုတၢ်ကစီၣ်ခံခါသၢခါ, တၢ်ကစီၣ်တၢတခါန့ၣ် လၢမကွ့ကီၢ်ဒိၣ်တကပၤ လၢပီၣ်ကီၢ်ဆၣ်န့ၣ်မး အဝဲ PDF သ့ၣ်တဖၣ်နီၤ အဝဲ လဲၤဒုးမၤဟးဂီၤဝဲဒၣ် သုးမီၤစိရိၤ အတၢ်လီၢ် ခီပညီကိးလၢ ခးတၢ်မး stronghold မး အဝဲ အမၤခးတၢ်မး ဒီးဖဲန့ၣ်အိၣ်ဝဲဒၣ်လၢ သုးမီၤစိရိၤအသုးတၢ်လီၢ်အိၣ်က့ၤ, ပၢၤကီၢ်တၢ်လီၢ်အိၣ်က့ၤ, ပျူစောထီးလီၢ်အိၣ်က့ၤ, ဒီး PDF လဲၤထီၣ်ဒုးဝဲဒၣ်စးထီၣ်လၢ အဝဲမုၢ်သၢနံၤမးကဒီးထီၣ်ဝဲဒၣ် ဒီတနံၤထီၣ်ဝဲနံၤဝဲဒၣ်န့ၣ်လီၤ. ဒီးဒွဲၣ်အူက့ၤဝဲဒၣ် အတၢ်လီၢ်တၢ်ကျဲခဲလၢာ်ခဲဆ့န့ၣ်လီၤ. ဒီးလၢတၢ်ဒုးတၢ်ထီၣ်ဒုးဝဲစ့ၢ်ကီးတဘျီအံၤန့ၣ်နီၤ PDF သ့ၣ်တဖၣ်န့ၣ် အပှၤလီၤကွံာ်ဝဲဒၣ် 21 ဂၤညါ, PDF ပှၤသုးသံဝဲဒၣ် 21 ဂၤ, ဒီးမ့မ့ၢ်လၢ PDF မ့မ့ၢ်လၢပျူစောထီးဒီးသုးမီၤစိရိၤဝဲဒၣ်ပှၤသံဝဲဒၣ် 30 ဘျဲၣ်မးနီၤ, ဒီး PDF မၤန့ၢ်ဝဲ တၢ်စုကဝဲၤတနီၤဒီး အဝဲဒွဲၣ်အူက့ၤဝဲတၢ်လီၢ်တၢ်ကျဲခဲလၢာ်ခဲဆ့န့ၣ်လီၤ. ဝဲဒၣ်လၢမကွ့တိုင်းနီၤ လၢပီၣ်မၠိၣ်န့ၣ်ဖဲန့ၣ်နီၤ, ဒီးတၢ်ကစီၣ်ခံခါတခါဟီန့ၣ်နီၤ လၢ AA မး AA ထီၣ်မၤန့ၢ်ဝဲဒၣ် အဝဲ သုးမီၤစိရိၤအတၢ်လီၢ်လၢအဝဲကီၢ်လၤသူကီၢ်ဆၢတကပၤန့ၣ်နီၤ, ဒီးဖဲန့ၣ်ဝဲဒၣ်မ့ၢ်ဝဲဒၣ် တၢ်ဘၣ်ဒိဖးဒိၣ်တခါလၢသုးမီၤစိရိၤအဂီၢ်န့ၣ်လီၤ. ခီပညီ သုးမီၤစိရိၤအစခါလၢကီၢ်ဆၢသ့ၣ်တဖၣ်မ့ၢ်ဝဲဒၣ်ဆဲးကျိးလီၤ, ဒီး AA ထီၣ်မၤန့ၢ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခံခါတခါ, ဒီးတၢ်ကစီၣ်သၢခါတခါန့ၣ်နီၤ ခီဖျိလၢ အဝဲမကွ့တိုင်းတကပၤန့ၣ်နီၤ အဝဲ တၢ်ဒုးဆူၣ်ဒီးလၢ AA တကပၤစ့ၢ်ကီးတၢ်ဒုးဆူၣ်ဖဲန့ၣ်ဒီး အဝဲ ပှၤထံဖိကီၢ်ဖိ ခီပညီပှၤကဲဘၣ်ဒိခီသဲးန့ၣ် အိၣ်ထီၣ်ဘၣ်လၢခံကလီၢ်ဂၤညါန့ၣ်နီၤ. အဃိသတးဒီးခီဖျိလၢတၢ်ဒုးဆူၣ်ကပၤဒီးသ့ၣ်ညါလၢ ပှၤဘၣ်ကီဘၣ်ခဲသ့ၣ်တဖၣ်အိၣ်ဝဲဒၣ်လၢကီၢ်ပယီၤ ကီၢ်ဆၢသ့ၣ်တဖၣ်ဝးဝးန့ၣ်လီၤ. လၢယိၤကီၢ်စဲၣ်တကပၤစ့ၢ်ကီး ပှၤဘၣ်ကီဘၣ်ခဲအိၣ်စ့ၢ်ကီး လၢ အဝဲ ကီၢ်သူကီၢ်ဆၢစ့ၢ်ကီး ပှၤဘၣ်ကီဘၣ်ခဲအိၣ်စ့ၢ်ကီး လၢယိၤကီၢ်ဆၢတကပၤ ပှၤဘၣ်ကီဘၣ်ခဲအိၣ်စ့ၢ်ကီးလီၤ. ဒီးခဲအံၤန့ၣ် အဝဲ တၢ်ကစီၣ်အဂၤတခါကဒီးန့ၣ်နီၤ လၢကညီကီၢ်စဲၣ်တကပၤန့ၣ်နီၤ ပဒိၣ်စီၤတီနံ ပာ်ဖျါထီၣ်ဝဲဒၣ်လၢ လၢပယီၤအသုးမုၢ်ဒိၣ် လၢအဟဲထီၣ်ဝဲဒၣ်လၢကညီကီၢ်စဲၣ်သ့ၣ်တဖၣ်န့ၣ် ဘၣ်တၢ်ဒုးအီၤဒီးခးအီၤလၢ အဝဲကညီသုးမုၢ်ဒိၣ်သ့ၣ်တဖၣ် ပာ်ဖှိၣ်သးခဲလၢာ်ခဲဆ့သ့ၣ်တဖၣ်န့ၣ်နီၤ သုးမီၤစိရိၤသံဝဲဒၣ်ခဲလၢာ်အဂၤဝဲဒၣ် 18500 ဂၤလံ. အဃိသတးဒီးလၢကညီကီၢ်စဲၣ်ဝဲန့ၣ်မ့ၢ်တၢ်ဂံၢ်တၢ်ဘါလၢ သုးမီၤစိရိၤသ့ၣ်တဖၣ်န့ၣ် လီၤစၢ်ဝဲဖးဒိၣ်တခါ ခီဖျိလၢ ကညီကီၢ်စဲၣ်ကညီသုးမုၢ်ဒိၣ်သ့ၣ်တဖၣ် ဒုးအီၤဒီးလီၤ အသုးလီၤသံလီၤစှၤဝဲဒၣ်ပှၤ 18500 ဂၤန့ၣ်လီၤ. အဃိသတးဒီး လၢ ကီၢ်စဲၣ်အဂၤသ့ၣ်တဖၣ်စ့ၢ်ကီး သုးမီၤစိရိၤန့ၣ် ပှၤသုးမုၢ်သံၣ်ဘိသံဝဲအါမးစ့ၢ်ကီးန့ၣ်လီၤ. အဃိသတးဒီး သုးမီၤစိရိၤန့ၣ် အဂံၢ်ဘါလီၤစၢ်ဖးဒိၣ်လံလၢတၢ်လီၢ်ကိးပၤဒဲးန့ၣ်လီၤ. အိၣ်ဒၣ်လၢ ပကပာ်ဃူပာ်ဖိးသးဒီးလီၤပှီၢ်လၢအဆိအချ့န့ၣ်တက့ၢ်. တၢ်ဘျုး.